နၤလၢအဂ့ၤ တမူတကိးသ့ၣ်တဖၣ်နီၤ, တနၤညါယအိၣ်ဒီးပီၢ်ရီတဂၤဃီလၢအဝဲဒၣ်စံၣ်န့ၢ်ဝဲဒၣ် သထ့ပကိးဝဲဒၣ်လၢအမံၤလၢ ကၠီၤဟ့ၣ်ခံဂၤ အပျဲၢ်တၢ်ဂ့ၢ်တၢ်ကျိၤန့ၣ်နီၤ, အဝဲဒၣ် post လီၤဝဲဒၣ်တၢ်ဂ့ၢ်တခါအံၤန့ၣ် လၢအထီၣ် 9 သီလံနီၤ, ဖဲ 9 လွံၢ် 2020 တၢ်ဆၢကတီၢ် မုၢ်နၤခီ 8 နၣ်ရံၣ်အမံးနံး 50 နီၤ, ပီၢ်ရီတဂၤအံၤန့ၣ် ပကိးဝဲဒၣ်လၢ ทนายอนันต์ชัย ชัยเดช နီၤ, ပီၢ်ရီတဂၤအံၤနီၤ အဝဲဒၣ်မ့ၢ်ပှၤလၢအလူၤဝဲဒၣ်တၢ်ဂ့ၢ်တၢ်ကျိၤတခါအံၤန့ၣ်လီၤ. ပီၢ်ရီန့ၣ် post လီၤဝဲဒၣ်ဒ်အံၤနီၤ, တၢ်ဂ့ၢ်တၢ်ကျိၤတဲဝဲဒၣ်လၢပှၤပယီၤဖိခံဂၤနီၤ ဟဲကၠီၤနုာ်ဝဲဒၣ်စ့လၢယိၤကီၢ်ပူၤခဲလၢာ်နီၤ, 16 ကကွဲၢ်ဒီး 5 ကလီၢ်, ဒ်သိးဒီးစ့သ့ၣ်တဖၣ်န့ၣ် အဝဲဒၣ်ကဟဲလီၤက့ၤဝဲဒၣ် ပတီထီ သိဆ့ၣ်အပှ့ၤ နီၤ, ဘၣ်ဆၣ်နာ်က့ တဲဝဲဒၣ်အတၢ်ဟဲကၠီၤဃီၤစ့သ့ၣ်တဖၣ်န့ၣ်ဒီး ပကတဲတ့ၢ်မးလၢ အတဘၣ်တၢ်သိၣ်တၢ်သီဘၣ်, တဘၣ်ကျဲနီၤ, ဒ်သိးဒီးထံကီၢ်ပာ်ပနီၣ်ဝဲဒၣ်ဘၣ်နီၤ, ဘၣ်ဆၣ်သနာ်က့ တဲဝဲဒၣ်နီၤ အဝဲဒၣ်လၢစံၣ်ညီၣ်ကွီၢ်ဖးဒိၣ်လၢဝ့ၢ်ဘီကီၢ်အပူၤန့ၣ် အဝဲဒၣ်သးကညီၤဒီးဒုးပၢၢ်ထီၣ်က့ၤဝဲဒၣ်ပှၤခံဂၤန့ၣ်လီၤ. ဒီးတၢ်ဒုးပၢၢ်ထီၣ်တဘျီညါအံၤန့ၣ် အိၣ်စ့ၢ်ကီးဒီးအတၢ်နဲၣ်လီၤတဲဝဲဒၣ်လၢ ဟ့ၣ်ဝဲဒၣ်အခွဲးလၢကပျၢ်ကွံာ်ဆိပာ်စၢၤပှၤခံဂၤအံၤ, ခီပညီန့ၣ် စံၣ်ညီၣ်ကွီၢ်မၢလီၤဃာ်ဝဲဒၣ်ဒ်န့ၣ်, ဟ့ၣ်အခွဲးလၢကပျၢ်ကွံာ်ပှၤခံဂၤအံၤ, ဘၣ်ဆၣ်သနာ်က့ ပှၤခံဂၤအံၤန့ၣ် ကဘၣ်ထီထီၣ်ဝဲဒၣ်ထံဖှံၣ် EM အဝဲဒၣ်ထံဖှံၣ် electronic မ့ၢ်နီၤ, ပမ့ၢ်တဲတၢ်ကတိၤလၢလၢာ်ဒ်န့ၣ်န့ၣ်, ဒီးတဲဝဲဒၣ် ခီပညီတၢတခါန့ၣ် ပှၤခံဂၤအံၤန့ၣ် ကဘၣ်သိးထီၣ်ထံဖှံၣ် electronic ဝံၤဘျီန့ၣ် ခံခါတခါန့ၣ် ပှၤခံဂၤအံၤန့ၣ် ကဘၣ်ပၢၢ်ထီၣ်အသးလၢစ့တဂၤတကကွဲၢ်လၢစ့ယိၤ, အခီပညီခံဂၤန့ၣ် လီၤလၢဝဲဒၣ်စ့ယိၤန့ၣ် ခံကကွဲၢ်, ခံကကွဲၢ်တီတီ, ဒီးတဲဝဲဒၣ် ပှၤခံဂၤအံၤန့ၣ် ဖဲအဝဲဒၣ်ပကတဲတ့ၢ်မးလၢ အအိၣ်လၢတၢ်ပၢၢ်တၢ်ပျၢ်ထီၣ်ကွံာ်အတကၠိၢ်တလီၢ်အဆၢကတီၢ်ခါ, မ့ၢ်မၤကမၣ်ဘၣ်ဖုးတၢ်တမံၤမံၤန့ၣ် အစ့သ့ၣ်တဖၣ်န့ၣ် ကဘၣ်တၢ်ထုးကွံာ်အတၢ်တပျၢ်ဃီလီၤ. ယိၤတဲဝဲဒၣ်လၢ ยึดหลักประกัน แจ้งอายัด ကဘၣ်တၢ်ထုးကွံာ်အတၢ်တပျၢ်ဃီ ဝံၤဘျီန့ၣ် တဲဝဲဒၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်မ့ၢ်ဝံၤမ့ၢ်တဲာ်ကွံာ်တထံၣ်ဃီ, အခီပညီပှၤခံဂၤအံၤ အတၢ်မူးတၢ်ရၤတခါအံၤ မ့ၢ်ဝံၤမ့ၢ်တဲာ်က့ၤတပျၢ်ဃီန့ၣ် အဝဲဒၣ်ကဘၣ်တၢ်ဟ့ၣ်လီၤက့ၤဝဲဒၣ်အလံာ်, အလံာ်န့ၣ် လၢ 7 သီအတီၢ်ပူၤ လၢလံာ်န့ၣ် လၢ 7 သီအတီၢ်ပူၤဝံၤဘျီန့ၣ် ခါခါအံၤန့ၣ် တဲဝဲဒၣ်အလံာ်န့ၣ် ဘၣ်တၢ်ဟံးဃာ်အတၢ်, ဘၣ်တၢ်ဟံးဃာ်အတၢ် ဒီးတဘၣ်တၢ်ဟ့ၣ်အခွဲး လၢပှၤခံဂၤအံၤန့ၣ် ကဟးထီၣ်ဝဲဒၣ်လၢယိၤကီၢ်အချၢဘၣ်န့ၣ်လီၤ. တၢ်ဟးထီၣ်လၢယိၤကီၢ်အချၢန့ၣ်ဒီးသ့န့ၣ် ကဘၣ်မ့ၢ်ဒၣ်တၢ်ထဲ စံၣ်ညီၣ်ကွီၢ်အတၢ်နဲၣ်လီၤ မ့တမ့ၢ်ဘၣ်ခီန့ၣ် အဝံသးစူၤ ကဘၣ်မ့ၢ်စံၣ်ညီၣ်ကွီၢ်အတၢ်နဲၣ်လီၤ, ဒီးကနဲၣ်လီၤဝဲဒၣ်လၢ တီမီ ပၢၤကီၢ်လၢအဘၣ်ဃးဒီးပှၤခီၣ်ထံးခီၣ်ကီၢ်သ့ၣ်တဖၣ်န့ၣ် စံၣ်ညီၣ်ကွီၢ်န့ၣ် ကနဲၣ်လီၤဝဲဒၣ်လၢတီမီ ဒ်သိးဒီးတီမီန့ၣ် ကဟ့ၣ်ဝဲဒၣ်အခွဲးလၢပှၤခံဂၤစံၣ်ထီၣ်ဟးလီၤန့ၢ်အဂီၢ်န့ၣ်လီၤ. အခီပညီမ့ၢ်ဒိးန့ၢ်ဘၣ်တၢ်ခွဲးတၢ်ယာ်, မ့ၢ်ဒိးန့ၢ်ဘၣ်တၢ်ခွဲးတၢ်ယာ် မ့ၢ်တဒိးန့ၢ်ဘၣ်ဘၣ်န့ၣ် ဟးထီၣ်လၢယိၤကီၢ်အချၢတန့ၢ်ဘၣ်. အဝဲန့ၣ်တၢ်သိၣ်တၢ်သီ စံၣ်ညီၣ်ကွီၢ်အိၣ်ဒီးအတၢ်နဲၣ်လီၤအတၢ်ဘျၢလၢပှၤခံဂၤန့ၣ် အဖီခိၣ်ဒ်န့ၣ်, ဝံၤဘျီန့ၣ် စံၣ်ညီၣ်ကွီၢ်တဲကဒီးဝဲဒၣ်လၢ မ်ပှၤခံဂၤအံၤ ကဘၣ်ဟဲပာ်ဖျါထီၣ်အသး ဖဲလါမ့ၤ 27 သီ 2020 တၢ်ဆၢကတီၢ် ဂီၤခီ 9 နၣ်ရံၣ်, တၢ်လီၢ်တၢ်ကျဲန့ၣ်မ့ၢ်ဝဲဒၣ်ဖဲ ศาลอาญารัชดาภิเษก ဖဲဝ့ၢ်ဘီကီၢ်ပူၤ, စံၣ်ညီၣ်ကွီၢ်အလီၢ်ဖးဒိၣ် လၢကျဲမုၢ်တဘိ ပကိးဝဲဒၣ်လၢ ถนนรัชดาภิเษก လၢဝ့ၢ်ဘီကီၢ်ပူၤန့ၣ်လီၤ. အဝဲပီၢ်ရီန့ၣ် ကွဲးဝဲဒၣ်စံးဘျုးဘၣ် စံးဘျုးဘၣ် စံၣ်ညီၣ်ကွီၢ် လၢအထီကတၢၢ်သ့ၣ်တဖၣ်ဒိၣ်မး လၢသုသးကညီၤ ဒီးသုအဝဲဒၣ်ဟ့ၣ်ဝဲဒၣ်အခွဲးလၢကပၢၤထီၣ်ကွံာ်ဝဲဒၣ်ပှၤခံဂၤအံၤန့ၣ်လီၤ. အဝဲန့ၣ် ပီၢ်ရီအနၣ်ဆါအံၤကွဲးလီၤဝဲဒၣ်ဖဲ မဟါတနံၤ ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်လီၤ. အိၣ်ဝဲဒၣ်ဒီးအတၢ်ဘျၢ, အတၢ်ဘျၢန့ၣ် ယကတဲပၠးတထံၣ်ဒီးတိခိၣ်တခါ, ပှၤခံဂၤအံၤန့ၣ် ကဘၣ်သိးထီၣ်ဝဲဒၣ် ထံဖှံၣ် electronic ဒ်သိးဒီးပှၤကသ့ၣ်ညါအတၢ်ဟူးတၢ်ဂဲၤ ခံခါတခါ အဝဲဒၣ်စ့ကဘၣ်တၢ် စ့လၢကပၢၢ်ထီၣ်ကွံာ်အသးန့ၣ် ကဘၣ်သူဝဲဒၣ်စ့တဂၤတကကွဲၢ်လၢစ့ယိၤ, ခံဂၤန့ၣ် ကဲဝဲဒၣ်စ့ခံကကွဲၢ်, ဝံၤဘျီန့ၣ် ပှၤသ့ဃာ်ဝဲဒၣ်အ passport, ပှၤသ့ဃာ်ဝဲဒၣ် passport ဒီးဝံၤဘျီန့ၣ် ကဘၣ်ဟဲပာ်ဖျါထီၣ်အသး လၢစံၣ်ညီၣ်ကွီၢ်အရူဖးဒိၣ်လၢဝ့ၢ်ဘီကီးပူၤ ဖဲလါမ့ၤ 27 သီ တၢ်ဆၢကတီၢ်ဂီၤခီ 9 နၣ်ရံၣ်န့ၣ်လီၤ. အဝဲန့ၣ်ဒီး ယသကိးအိၣ်တဂၤ အဝဲဒၣ်ဆှၢန့ၢ်ယၤ link နီၤ, တဲဝဲဒၣ်လၢပှၤခံဂၤန့ၣ် ပှၤပျၢ်ကွံာ်ဝဲဒၣ်လံ. ဘၣ်ဆၣ်သနာ်က့ဒီး ယတဲအီၤ ဒီးတမ့ၢ်ဘၣ် ပှၤမ့ၢ်ပျၢ်ကွံာ်ဒီး ယိၤတၢ်ကစီၣ်ကလီၤဝဲတခါခါက့ၤ, ယတထံၣ်နီတခါဘၣ်. ဒီးယဟးဃုဟးဃုဟးဃုတုၤလၢထံၣ်တစုနီၤ, တဲညီလိၤလိၤဒီး ယဟဲထံၣ်ဝဲဒၣ်လၢ ပီၢ်ရီတဂၤအံၤ အဝဲဒၣ်အတၢ်နဲၣ်လီၤ အဝဲဒၣ် post လီၤဝဲဒၣ်ဖဲမဟါတနံၤ မ့ၢ်ဝဲဒၣ်စဲဃဲၤန့ၣ်လီၤ. အဃိသတးဒီးန့ၣ်ဒီး ပသ့ၣ်ညါဘၣ်လၢပှၤခံဂၤန့ၣ် တၢ်လၢပှၤဟဲ ประกันตัว ယိၤသူဝဲဒၣ်တၢ်ကတိၤ ประกันตัว န့ၣ် တမ့ၢ်လၢပှၤပျၢ်ကွံာ်နၤဘၣ် တမ့ၢ်ဘၣ်နီၤ. အခီပညီန့ၣ် ပှၤသးကညီၤနၤ ဒ်သိးဒီး နကစံၣ်ထီၣ်ဘၣ်လၢ အခီပညီလၢပှၤကဒုးဃာ်နၤအလီၢ် နကဘၣ်အိၣ်ခိးတုၤလၢတၢ်သိၣ်တၢ်သီ တၢ်စံၣ်ညီၣ်ပီတ့လံာ်လဲၢ်သ့ၣ်တဖၣ်လၢလၢပှဲၤပှဲၤ မ့ၢ်ကဝံၤပှဲၤလါပှဲၤသီပှဲၤနံၣ်လဲၣ်တဲတဘၣ်ဘၣ်. အဆၢကတီၢ်ခါန့ၣ် တၢ်သးကညီၤအိၣ်လၢနဖီခိၣ် အခီပညီ ပှၤပၢၢ်ထီၣ်ကွံာ်နၤန့ၣ် စံၣ်ညီၣ်ကွီၢ်န့ၣ် ဟ့ၣ်ဝဲဒၣ်တၢ်ခွဲးတၢ်ယာ်လၢကပၢၢ်ထီၣ်ကွံာ်နၤန့ၣ် ဒ်န့ၣ်တၢ်လီၤနီၤ. တၢ်ဂ့ၢ်တၢ်ကျိၤန့ၣ် တဝံၤဒံးဘၣ်နီၤ. အခီပညီန့ၣ် တၢ်ဂ့ၢ်တၢ်ကျိၤန့ၣ် အိၣ်ဒၣ်တၢ်လီၤ. နကဘၣ်ညံးလိာ်သး နကဘၣ်ဂ့ၢ်လိာ်သးလၢစံၣ်ညီၣ်ကွီၢ်အပတီၢ်ဒံး အဃိသတး ခါခါအံၤ တၢ်ခံဂၤန့ၣ် ဘၣ်တၢ်ပျၢ်ထီၣ်ကွံာ်အီၤတကၠိၢ်တလီၢ်, ပကတဲဒ်မးတကၠိၢ်တလီၢ်, ဒီးကဘၣ်လဲၤ report သး, အတၢ်ဂ့ၢ်တၢ်ကျိၤန့ၣ် မ့ၢ်ကဝံၤကတဲာ်ကဒါလၢပှဲၤသီပှဲၤလါလဲၣ်ခီန့ၣ် ပတဲတဘၣ်ဘၣ်. ဒီးတၢ်ဂ့ၢ်တၢ်ကျိၤတခါ ယထံၣ်ဝဲဒၣ်လၢအဝဲဒၣ် ไทยรัฐ အ page န့ၣ် အဝဲဒၣ်ကွဲးလီၤဝဲဒၣ်စ့ၢ်ကီးလၢ ပတီထီ အခီပညီပှၤ company တဖျၢၣ်ဃီလၢ ကၠီၤဟ့ အဝဲဒၣ်ယၢၤထီၣ်ဝဲဒၣ်န့ၣ် ပတီထီသနာ်က့တဲဝဲဒၣ်စ့ၢ်ကီးလၢ အဝဲဒၣ်မၤလဲၤမၤကၤသိဒီးကၠီၤဟ့သပှၢ်ကတၢၢ်, တဲဝဲဒၣ်ပတီထီဒီးကၠီၤဟ့န့ၣ် မၤလဲၤမၤကၤသကိးသိန့ၣ် ယံာ်ဝဲဒၣ်အနံၣ် 10 လံ. တမ့ၢ်ဖဲမဂီၤ ဖဲမဟါ ဖဲမဟိတမ့ၢ်ဘၣ်, ယံာ်ဝဲဒၣ်အနံၣ် 10 လံန့ၣ်လီၤ. အဃိသတးဒီး ပတီထီတဲဝဲဒၣ် သးနာ်သပှၢ်ပှၢ်လၢစ့သ့ၣ်တဖၣ်န့ၣ် အဝဲဒၣ်ကၠီၤဟ့န့ၣ် ကဟဲလီၤက့ၤအဒ့ၣ်ကမၢ်လၢယိၤကီၢ် လၢအထီၣ်ကမၢ်ဒီးပတီထီဘၣ်ဃးဒီးသိပှ့ၤချါပှ့ၤသ့ၣ်တဖၣ်န့ၣ် သပှၢ်ကတၢၢ်န့ၣ်လီၤ. ဒီးတၢ်ဂ့ၢ်တခါအံၤစ့ၢ်ကီး လၢမၠၣ်ဝတံၤအကီၢ်ခိၣ် အဝံသးစူၤ မၠၣ်ဝတံၤအကီၢ်ရ့ၣ်ခိၣ် အဝဲဒၣ် ပကတဲတ့ၢ်မးလၢအဝဲလူၤပိာ်ထွဲဘၣ်ဃးဒီးတၢ်ကစီၣ်တခါအံၤစ့ၢ်ကီး ဒီးအဝဲဒၣ်သးတမုာ်ဘၣ်ဖးဒိၣ်ညါ တၢ်ကစီၣ်န့ၣ်ကွဲးဖျါဝဲဒၣ်ဒ်န့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ အဝဲဒၣ်သးတမုာ်ဘၣ်ခီဖျိလၢပကတဲတ့ၢ်မး ယိၤသ့ၣ်တဖၣ်န့ၣ် မၤကီမၤခဲထီၣ်အသးဒီးအပှၤဒိၣ်ကျိၣ်ဒိၣ်စ့တဂၤလၢအအိၣ်ဖဲမၠၣ်ဝတံၤအပူၤ အဃိသတးန့ၣ်ဒီး ပကဘၣ်ခိးကွၢ် တၢ်လၢတၢ်ဂ့ၢ်တၢ်ကျိၤတခါအံၤန့ၣ် တနီၤနီၤဘၣ်ယိၣ်ဝဲဒၣ်လၢကသဘံၣ်သဘုၣ်ကကဲထီၣ်ဖးထီဖးယွဲဘၣ်ဖုး အပတီၢ်တုၤလၢကကဲထီၣ်ဘၣ်ဖုးတၢ်ကီတၢ်ခဲလၢကီၢ်ခံဘ့ၣ်အပတီၢ်ဒၣ်လဲာ်သ့တဲဝဲဒၣ် မၠၣ်ဝတံၤမ့ၢ်ပံးဖုးအဝ့ၢ် အခီပညီမ့ၢ်တတူၢ်လိာ်တၢ်ဖိတၢ်လံၤလၢယိၤကီၢ်ဘၣ် ပှၤဒိၣ်ကျိၣ်ဒိၣ်စ့လၢယိၤသ့ၣ်တဖၣ်တၢ်ကီတၢ်ခဲဘၣ်လီၤ. နတၢ်ဖိတၢ်လံၤအိၣ်နဆါတန့ၢ်ဘၣ်. နကလဲၤဆါဖျိး နအိၣ်လၢမဲဆီး နမ့ၢ်တဆါန့ၢ်လၢပယီၤတပၤဘၣ်. နဆါန့ၢ်ပှၤယိၤကီၢ်ကဒဲကဒဲ ပှၤပှ့ၤနတၢ်ကလီကလးလီၤ. ပှၤယိၤကီၢ်လၢတၢ် area ဝဲဒီး အကျိၣ်စ့အိၣ်ဒုးအိၣ်မး တၢ်မ့ၢ်တၢ်ဃီန့ၣ်ဒီး အပတီၢ်ကထီလၢကပှ့ၤနတၢ်ဖိတၢ်လံၤတနံၤလၢအကကွဲလၢ အဆံလၢအကယၤဒ်သိးဒီး ကီၢ်ပယီၤဟဲပှ့ၤဝဲဒၣ်ဒီး ယဆိကမိၣ်တသ့ဘၣ်. တၢ်လၢတၢ်ဖိတၢ်လံၤပှၤသွီနုာ်ဃီလၢမၠၣ်ဝတံၤန့ၣ် တမ့ၢ်ထဲလၢပှၤဆါဖဲမၠၣ်ဝတံၤတမ့ၢ်ဘၣ်. ပှၤက့ၤဆါလၢတၢ်ကိးပူၤန့ၣ် အဃိသတးဒီးန့ၣ် ပှၤတနီၤန့ၣ် ဘၣ်ယိၣ်ဝဲဒၣ် ထံဆၢကီၢ်ဆၢမ့ၢ်ပံးဘၣ်ဖုးအသးခီဖျိလၢတၢ်ဂ့ၢ်တခါအံၤ ပှၤလၢအဘၣ်ကီန့ၣ် ကမ့ၢ်ဒၣ်ယိၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ဂ့ၢ်တခါလၢဒုးသ့ၣ်ညါထွဲက့ၤတမူတကိး လၢပှၤခံဂၤန့ၣ် ဘၣ်တၢ်ပျၢ်ကွံာ်အီၤလံန့ၣ်လီၤ. ဘၣ်ဆၣ်သနာ်က့ဒီး အိၣ်ဒီးအတၢ်ဘျၢတဘျုးထံၣ် လၢအဝဲဒၣ်ကဘၣ်မၤပိာ်ထွဲဝဲဒၣ်န့ၣ်လီၤ. ကဲ ယကလဲၤဒီးတၢ်ဂ့ၢ်ဆူမဲာ်ညါတခါဒီး တနံၤညါယသကိးတဂၤဆှၢန့ၢ်ဒီးယၤလံာ်တဘ့ၣ် လၢတၢ်အကီၢ်ရ့ၣ်ခိၣ်ဘိးဘၣ်ရၤလီၤဝဲဒၣ်လံာ်တဘ့ၣ်အံၤ ကွဲးဝဲဒၣ်ဖးထီဖးယွဲ ဘၣ်ဆၣ်ဒီး ယကတဲလၢအညၣ်အညၣ်တစဲးဖိတထီဘၣ်နီၤ. လံာ်တခါအံၤန့ၣ် အဝဲကွဲးဝဲဒၣ်လၢတဲဝဲဒၣ်ဒ်သိးဒီးခါခါအံၤ ထံကီၢ်အိၣ်ဒီး curfew အဆၢကတီၢ်ခါအသိးန့ၣ် တဲဝဲဒၣ် လၢတၢ်အကီၢ်ရ့ၣ်ပူၤန့ၣ် အဝဲဒၣ်တဟ့ၣ်ဝဲဒၣ် တၢ်ခွဲးတၢ်ယာ်လၢပှၤကဆါသံးဆါမ့ၤဘၣ် စးထီၣ်ဝဲဒၣ်လၢလါအ့ဖြ့ၣ် 11 သီ တုၤဝဲဒၣ်လၢလါအ့ဖြ့ၣ်အသီ 20 အခီပညီမ့ၢ်တၢ်လီၢ်တနံၣ်ညါအံၤဒုး တဲညီလိၤလိၤလၢနဟးဃုပှ့ၤအီၣ်သံးတဘၣ်ဘၣ်, နဟးဃုပှ့ၤအီၣ်ဘံယၤတဘၣ်ဘၣ်, နလဲၤဃုပှ့ၤအီၣ် spy ဒီးတဘၣ်စ့ၢ်ကီးဘၣ်. အဃိသတးန့ၣ်ဒီး နမ့ၢ်ဘၣ်သးအီၣ်န့ၣ် ယဆိကမိၣ်သးလၢတၢ်ဆၢကတီၢ်ဒုးအိၣ်ဒံးခါအံၤ တချုးတုၤလၢဖးဖီမုၢ်ဒံးဘၣ်. သုအိၣ်မ့ၢ်ဘူးဒီးပှၤဆါသံးအဆဲ, ပှၤဆါဘံယၤအဆဲ, ကရီလဲၤပှ့ၤဃာ် ယဆိကမိၣ်သးချုးဒံးနီၤ ခါခါအံၤန့ၣ် လဲၤခွဲးဟူးပှၤလၢအအိၣ်လၢနဟံၣ်ကပၤလၢအဆါတၢ်သ့ၣ်တဖၣ် ဝံသးစူၤသးကညီၤယၤ please တဲအီၤ, သးကညီၤယၤတထံၣ် တၢ်ဆၢကတီၢ်ခွံသီၣ်တီၢ်ပူၤဒီး ယမ့ၢ်တအီၣ်ဘၣ်ဘၣ်ဒုး တညီလၢယဂီၢ်ဘၣ်. နဘၣ်တဲအီၤဒ်သိးဒၣ်ဝဲဒၣ် ကသးကညီၤနၤနီၤ ခါယအိၣ်ဒီးသးတၢ်ဆါ ယဘၣ်ဖၢနုာ်ဘၣ်မးလီၤ ကကန့ၣ်မး. ယမ့ၢ်တဖၢနုာ်ဘၣ်ဒုး သၢသီဒီးယကထွဲးလီၤ. တမ့ၢ်လၢထွဲးလၢ COVID အဃိဘၣ်, ထွဲးဝဲဒၣ်လၢ alcohol တနုာ်ဘၣ်လၢယသွံၣ်အပူၤဘၣ်န့ၣ်လီၤ. အဝဲန့ၣ်ယတဲလီၤနံၤတၢ်တၢ်လီၤနီၤ. အဝဲန့ၣ် တၢ်ကီၢ်ရ့ၣ်ခိၣ်န့ၣ် အဝဲအိၣ်ဒီးတၢ်သိၣ်တၢ်သီဒ်န့ၣ်နီၤ တဲလီၤဝဲဒၣ်လၢတဘၣ်တၢ်ဆါအီၤတဂ့ၤ, လါအ့ဖြ့ၣ် 11 သီတုၤဒၣ်လၢအသီ 20 ဝံၤဘျီန့ၣ် တဲဝဲဒၣ်ပှၤလၢမ့ၢ်တဒိကနၣ်ဝဲဒၣ်ဘၣ်န့ၣ် တၢ်ကမၣ်န့ၣ် ကအိၣ်ဝဲဒၣ်နီၤ ကဘၣ်လီၤလၢကုၢ်ပူၤတနံၣ် ဒီးကဘၣ်တၢ် မ့တမ့ၢ်ဘၣ်ခီန့ၣ် ကဘၣ်တၢ်အီၣ်လီၤတကလီၢ် မ့တမ့ၢ်ဘၣ်ခီန့ၣ် လီၤလၢကုၢ်ပူၤတနံၣ်က့ၤ အီၣ်လီၤပၠးတကလီၢ်က့ၤ, အဝဲန့ၣ် တၢ်အကီၢ်ရ့ၣ်ခိၣ်တၢ်နဲၣ်လီၤ ဒီးအတၢ်ကမၣ်အိၣ်ဝဲဒၣ်ဒ်န့ၣ်, ဒီးတၢ်ကီၢ်ရ့ၣ်ခိၣ်တဲကဒီးစ့ၢ်ကီးဝဲဒၣ်ဒ်အံၤ, ဘၣ်တဘၣ်န့ၣ် နမၤကမၣ်တၢ်အကီၢ်ရ့ၣ်အတၢ်သိၣ်တၢ်သီလံန့ၣ် နမၤကမၣ်စ့ၢ်ကီးဒီး curfew အတၢ်သိၣ်တၢ်သီ ဒ်သိးဒီးတဲဝဲဒၣ် curfew နဲၣ်လီၤဝဲဒၣ်လၢ ပှၤလၢတဒိကနၣ်တၢ်သိၣ်တၢ်သီဘၣ်န့ၣ် ကဘၣ်လီၤလၢကုၢ်ပူၤ 2 နံၣ်, မ့တမ့ၢ်ဘၣ်ခီန့ၣ် ပှၤကအီၣ်လီၤနၤ 4 ကလး, မ့တမ့ၢ်ဘၣ်ခီန့ၣ် လီၤလၢကုၢ်ပူၤ 2 နံၣ်ဒီးပှၤအီၣ်လီၤပၠးနၤဒီး, အဃိသတးဒီး ခီဖျိလၢဆါသံးဆါမ့ၤအဂ့ၤတၢ်လီၤန့ၣ် နတၢ်ကမၣ်လီၤဝဲဒၣ်ခံကထၢယဲန့ၣ်ဒုး အဝဲန့ၣ်ဒုး တၢ်ကီဘၣ်နၤပှၢ်ကတၢၢ်လီၤဝဲန့ၣ်နီၤ. အဃိသတးန့ၣ်ဒီး ပကတဲတ့ၢ်မးလၢမၤဝဲဒၣ်ဃံးဃီၣ်ဒီး ဒ်သိးဒီးတၢ်လီၤလၢအကတုၤအံၤန့ၣ် ပှၤသုတအီၣ်သံး ပှၤသုတအီၣ်မ့ၤတဂ့ၤ, ဘၣ်မတၤဒ်လဲၣ် ကဲဝဲဒၣ်လၢ တၢ်တြီဝဲဒၣ်တၢ်ဆူးတၢ်ဆါသ့ၣ်တဖၣ် သုတဂုၤထီၣ်ပသီထီၣ်တဂ့ၤအဂီၢ်န့ၣ်လီၤ. တၢ်လၢသံးန့ၣ် တၢ်နအီၣ်တဂၤန့ၣ် တဲဝဲဒၣ်တလိၤညါဘၣ်, ပှၤတနီၤနအီၣ်ဝဲခံဂၤန့ၣ်တလိၤညါစ့ၢ်ကီးဘၣ်. ကဘၣ်အီၣ်သၢဂၤ လွံၢ်ဂၤ ယဲၢ်ဂၤ, တုၤမ့ၢ်လၢနထီၣ်ဖှိၣ်လီၤခိၣ်အဂၤအါဂၤအါဘျီ ဟ့ၣ်တၢ်အဒိတဲဝဲဒၣ် မ့ၢ်ထီၣ်ကးမ့ၢ်ဘၣ်ဘၣ်ဖုးဒီး COVID တဂၤဂၤ ပှၤယဲၢ်ဂၤန့ၣ်ဘျးလၢကၠီ, ပှၤယဲၢ်ဂၤဘျးလၢကၠီဘျီ က့ၤလၢအဖိမါအိၣ်ဒီးအဖိမါဘျးကဒီး, အဃိသတးဒီး ဒ်သိးဒီးတၢ်ပာ်ဖှိၣ်ထီၣ်သးလၢ curfew အဆၢကတီၢ်ဒ်န့ၣ်သုတအိၣ်တဂ့ၤန့ၣ် အဝဲဒၣ် ကျီတဲာ်ဆိပာ်စၢၤဝဲဒၣ်လၢဆါသံးတဂ့ၤ ဆါမ့ၤတဂ့ၤ ဆါဘံၣ်တဂ့ၤနီၤ. အဃိသတးဒီး စးထီၣ်လၢဂီၤတနံၤလီၤနီၤ ကနၣ်မ့ၢ်ထံ ပှၤလၢအအိၣ်လၢတၢ်အကီၢ်ရ့ၣ်ပူၤသ့ၣ်တဖၣ် သုမ့ၢ်မၤဆါသံးမၤဆါဘံၣ် လၢဂီၤသုဆါတန့ၢ်လၢၤဘၣ်နီၤ. ဒုးသ့ၣ်ညါတမူတကိးသ့ၣ်တဖၣ်လၢတၢ်ဂ့ၢ်တဟါညါအံၤ ထဲခံခါအံၤလီၤ. တၢ်ဘျုးလီၤ.